မ့ၢ်နီၤ လၢဟါညါအံၤနီၤ ပတၢ်ခုဒီးစံးဘျုးဘၣ်ဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ်လၢဆှၢလီၤဝဲဒၣ်တၢ်တိစၢၤမၤစၢၤ ဟဲခီဖျိဝဲဒၣ်လၢယစုပူၤ, ဒီးတဟါညါအံၤန့ၣ်န့ၣ် ယသးအိၣ်ပာ်ဖျါထီၣ်က့ၤဝဲဒၣ် တၢ်ပအိၣ်ဒီးပှၤသူၣ်ဂ့ၤသးဝါတဂၤ အိၣ်ဝဲဒၣ်လၢကီၢ်စ့ၣ်ကပူၤနီၤ, မ့ၢ်ဝဲဒၣ်ပသရၣ်မုၣ် နီၤ ယကပာ်ဖျါထီၣ်က့ၤတစဲးဖိနီၤ, ယကကွၢ်က့ၤ Facebook နီၢ်ဖိမုၣ်ဆိနီၤ, နီၢ်ဖိမုၣ်ဆိအိၣ်ဝဲဒၣ်လၢကီၢ်စ့ၣ်ကပူၤနီၤ, ပသရၣ်မုၣ် အ Facebook လၢနီၢ်ဖိမုၣ်ဆိနီၤ, အဝဲမၤစၢၤဝဲဒၣ် ဘၣ်ကီဘၣ်ခဲတၢ်အီၣ်ပှ့ၤန့ၣ် 1128 ဘးနီၤ, 1128 ဘးအံၤန့ၣ်န့ၣ်နီၤ, ဒီးအဝဲဆှၢခီဖျိဝဲဒၣ်လၢပကတီၢ်ထီၣ်က့ၤကီၢ်သူလ့ၤနီၤ, တၢ်ကရၢကရိ ဒီးဒ်ပှၤဘၣ်မူဘၣ်ဒါ ဟ့ၣ်ယၤမူဒါအသိးန့ၣ်ဒီး ယအဲၣ်ဒိးတဲဘၣ်က့ၤဝဲဒၣ်ပသရၣ်မုၣ်ဒ်လီၤနီၤ, ပဆှၢဃီၤဝဲဒၣ်တၢ်တိစၢၤမၤစၢၤတခါအံၤဆူနီၤ, ပဘၣ်ကီဘၣ်ခဲ လၢအမ့ၢ်ဝဲဒၣ်လၢသုးက့သၢတကပၤနီၤ, ပဆှၢဃီၤက့ၤဝဲဒၣ် တၢ်အီၣ်ပှ့ၤတခါအံၤလံနီၤ, အဃိန့ၣ်ဒီးပစံးဘျုးဘၣ်က့ၤဝဲဒၣ်ပဒီပုၢ်ဒီဝဲၢ် ပသရၣ်မုၣ်လၢအမ့ၢ်ဝဲဒၣ်အိၣ်ဝဲဒၣ်လၢကီၢ်စ့ၣ်ကပူၤမးနီၤ, ဒိၣ်မးလၢအဲၣ်ဘၣ်ဝဲဒၣ် ပှၤဖှီၣ်ဖိယာ်ဖိ, တၢ်ဆီၣ်ထွဲမၤစၢၤဝဲဒၣ်ပှၤဖှီၣ်ဖိယာ်ဖိအဃိန့ၣ်ဒီး ပစံးဘျုးဘၣ်က့ၤနၤဒိၣ်မးလီၤ. ဒီးပသးအိၣ်စံးဘျုးဘၣ်က့ၤဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်လၢ အဂုၤအဂၤစ့ၢ်ကီး လၢဆီၣ်ထွဲမၤစၢၤက့ၤဝဲဒၣ် ထံလီၢ်ကီၢ်ပူၤတၢ်လိၣ်တၢ်လဲၤသ့ၣ်တဖၣ် အကလုာ်လုာ်မျိုးမျိုး တနီၤ တိစၢၤမၤစၢၤဝဲဒၣ်လၢ ကျိၣ်လၢစ့ ဒီးတနီၤတိစၢၤမၤစၢၤ ဆှၢလီၤဝဲဒၣ်လၢတၢ်ဟ့ၣ်အိၣ်တနီၤ, ဒီးတနီၤမၤစၢၤဝဲဒၣ်ပှၤဘၣ်ကီဘၣ်ခဲ ဒီးတနီၤမၤစၢၤဝဲဒၣ် သုးမုၢ်သံၣ်ဘိတၢ်လိၣ်ဘၣ်သ့ၣ်တဖၣ်န့ၣ်န့ၣ် ယအဲၣ်ဒိးတဲဒ်လီၤ. လၢတၢ်တိစၢၤမၤစၢၤသ့ၣ်တဖၣ်န့ၣ် သုဆှၢခီဖျိဝဲဒၣ်လၢပဝဲကတီၢ်ထီၣ်က့ၤကီၢ်သူလ့ၤ, ဒီးပဝဲကတီၢ်ထီၣ်က့ၤကီၢ်သူလ့ၤအံၤန့ၣ်န့ၣ် ဒ်ပဒီပုၢ်ဒီဝဲၢ်သ့ၣ်တဖၣ်နဲၣ်လီၤဝဲအသိးန့ၣ်ဒီး ပမၤထွဲဝဲဒၣ်သု တၢ်လိၣ်သ့ၣ်တဖၣ်ခဲလၢာ်ခဲဆ့ဒီး ပလွဲဃီၤက့ၤဝဲဒၣ်ဆူပှၤဘၣ်မူဘၣ်ဒါအအိၣ်န့ၣ်လီၤ. ပအဲၣ်ဒိးဆၢဂ့ၤဆၢဝါက့ၤသုတစဲးဖိ လၢတလါညါအံၤ ဒ်အမ့ၢ်တ့ၢ်ခရံာ်အိၣ်ဖျဲၣ်အလါအသိးနီၤ, ဟဲစိာ်န့ၢ်သုတၢ်အီၣ်ကုၢ်အီပှဲၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဒီး ဆၢမုၢ်လၢ်အဒိၣ်အါန့ၣ်လီၤ. တၢ်ဘျုး.